ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဒီပုၢ်ဝဲၢ်တံၤသကိးဖိသ့ၣ်ကိးဂၤဒဲးနီၤ. တခါအံၤပတူၢ်လိာ်မုာ်ဘၣ်ဒီပုၢ်ဝဲၢ်တံၤသကိးဖိသ့ၣ်တဖၣ်လၢ သိၣ်ထီၣ်ဘှဲၣ် Music Channel န့ၣ်လီၤ. တနံၤညါယအဲၣ်ဒိးတဲပၠးဘၣ်ဃးဒီး home studio အဂ့ၢ်အကျိၤတစဲးတမှဲၤဖိယါဒီးနီၤ. ဒီပုၢ်ဝဲၢ်တံၤသကိးဖိသ့ၣ်တနီၤန့ၣ် ကးယၤလၢ ပမ့ၢ်ကမၤထီၣ် home studio န့ၣ် ပလိၣ်ဘၣ်တၢ်ဖိတၢ်လံၤမနုၤဒုသ့ၣ်လဲၣ်ယါဒီးနီၤ. ပှၤကးယၤအိၣ်တဘျုးဂၤညါမးနီၤ, ယလဲၤဖဲလဲၣ်က့ၤဖဲလဲၣ်တဘျီတခီၣ်န့ၣ် တံၤသကိးဖိသ့ၣ်တနီၤမးနီၤ, ကးယၤလၢအဲၣ်ဒိးသ့ၣ်ညါဝဲဒၣ်ယၤဒီး, အဃိသတးန့ၣ် ခဲအံၤန့ၣ် ယကဟဲတဲပၠးဘၣ်ဃးဝဲဒၣ်ဒီး ပမ့ၢ်မၤထီၣ် home studio တဖျၢၣ်န့ၣ် ပလိၣ်ဘၣ်မနုၤဒုလဲၣ်ယါဒီးနီၤ. Home studio တဖျၢၣ်အဂီၢ်န့ၣ်နီၤ ပလိၣ်ဘၣ်ဝဲဒၣ် တၢတထံၣ်န့ၣ် ပကလိၣ်ဘၣ်ဝဲဒၣ်အရ့ဒိၣ်လံနီၤ, computer တဖျၢၣ်ဒုးလီၤတံၢ်လံ အရ့ဒိၣ်န့ၣ်နီၤ. ခံမံၤတမံၤဟီဒုန့ၣ် ပကလိၣ်ဘၣ်ဝဲဒၣ် soundboard ယါဒီးနီၤ, soundboard ကၢ်သိး soundboard ယကၢ်အံၤမးနီၤ, sorry နီၤ, ယကနဲၣ်ပၠးကဲးဖိ ကၢ်သိး soundboard တစိၢ်ယါဒီးနီၤ, soundboard မ့တမ့ၢ်ဘၣ်ဟီဒုန့ၣ် earphone မ့ၢ်အိၣ်သ့ၣ်န့ၣ်မးနီၤ, ပကနၣ်လၢ earphone တခါမ့ၢ်အိၣ်သ့ၣ်န့ၣ်မးနီၤ. ကဲ, တၢတထံၣ်န့ၣ် computer, ခံတထံၣ်န့ၣ် soundboard, သၢထံၣ်တထံၣ်န့ၣ် ပကလိၣ်ဘၣ်ဝဲဒၣ် mic, mic အခါအံၤကၢ်သိးယတဲတဖျၢၣ်အံၤမးနီၤ. Mic မ့ၢ်ဘျီဒုန့ၣ် လွံၢ်ထံၣ်တထံၣ်န့ၣ်ဟီဒုန့ၣ် ပကလိၣ်ဘၣ်ဝဲဒၣ် sound card တဖျၢၣ်, sound card ဟီဒုန့ၣ် ယကနဲၣ်ပၠးနၤကၢ်သိးအံၤ ယသူခါအံၤမးနီၤအံၤ, တၢ်တခါအံၤမ့ၢ်တအိၣ်ဘၣ်ဒီး အဆင်တပြေဘၣ်မးနီၤ, အရ့ဒိၣ်ကတၢၢ်လီၤ တၢ်တခါအံၤမးနီၤ, အရ့ဒိၣ်ခဲလၢာ်လီၤယါဒီးနီၤ, တမ့ၢ်လၢအရ့ဒိၣ်ကတၢၢ်ယဘၣ်, တၢ်ရဲၣ် computer မ့ၢ်တအိၣ်ဘၣ်ဒီး နသူအီၤတသ့ယဘၣ်, okay နီၤ. ကနဲၣ်ပၠးတံၤသကိးဖိသ့ၣ်တစဲးဖိ, sound card န့ၣ် ပိၢ်မၤသးဒ်ယါဒီးနီၤ, computer အီၤဒုန့ၣ် တံၤသကိးဖိသ့ၣ်သ့ၣ်ညါလံ, mic အီၤဒီးသ့ၣ်ညါလံ, soundboard သ့ၣ်ညါလံ, sound card အီၤဒုန့ၣ် တနီၤနီၤဒုကသ့ၣ်ညါ တနီၤနီၤဒုတသ့ၣ်ညါဒံးဘၣ်မးနီၤ, အဃိသတးန့ၣ် ယတဲပၠးဒီပုၢ်ဝဲၢ်တံၤသကိးဖိသ့ၣ်မးနီၤ. တၢ်လၢပလိၣ်ဘၣ်န့ၣ် computer, ဘျီဒုန့ၣ် soundboard, မ့ၢ်ဘျီဒုန့ၣ်န့ၣ် sound card, sound card မ့ၢ်ဘျီဒုန့ၣ် mic, မ့မ့ၢ်လၢ computer ဟီဒုန့ၣ် ယအဲၣ်ဒိးတဲပၠးသုမ့ၢ်ကမၤ home studio လံန့ၣ်နီၤ, ပလိၣ်ဘၣ်ဝဲဒၣ် computer အဂံၢ်န့ၣ် ထဲလဲၣ်ယါဒီးနီၤ. ဆူကတၢၢ် မ့မ့ၢ်လၢ desktop န့ၣ် မ့ၢ်အိၣ်နီၢ်လွံၢ်က့ၤမးနီၤ, အ RAM န့ၣ် မ့ၢ်အိၣ်လွံၢ်က့ၤ, desktop ကၢ်သိး အံၤယဆီလီၤမၤတၢ်မၤရဲၣ်မးနီၤ, တၢ်လၢ computer န့ၣ် အိၣ်ခံမံၤမ့ၢ်ယါနီၤ, အိၣ်ပှၤဆီလီၤမၤတၢ်မၤဒီး ပှၤဟးကၠီၤန့ၢ်အိၣ်တခါယါဒီးနီၤ, laptop ယါဒီးနီၤ, တၢ်တခါန့ၣ် ပှၤကၠီၤဝဲဒၣ်ယါဒီး မ့မ့ၢ်လၢ desktop ဒုန့ၣ် ပကတဲလၢအဂံၢ်ဆူၣ်မးနီၤ, အဂံၢ်ဆူၣ်နပာ်လီၤ ပှၤပာ်လီၤသု ပှၤမၤတၢ်မၤလၢယံာ်စ့ၤလၢအထီ ဒီးတသ့တနံၤကျၢၤယါန့ၣ်မးနီၤ. မ့ၢ်လၢ laptop ဒုန့ၣ် ပှၤလဲၤကၠီၤလၢကၠိ ပှၤဒိလံာ်ဒိလဲၢ် ဘၣ်ဆၣ်နာ် မ့မ့ၢ် laptop လၢအပှ့ၤဒိၣ်ထီၣ်နၤအံၤသ့ၣ်န့ၣ် နသူတၢ်သ့ၣ်တဖၣ်အံၤန့ၣ်လီၤမးနီၤ, ဘၣ်ဃးလၢ studio software နဒ့တၢ်အူတၢ်နသီလီၤတၢ်သ့ၣ်န့ၣ်လီၤ. မ့မ့ၢ်လၢအမ့ၢ်ဘီၣ်အဂံၢ်မ့ၢ်ကၢ်ဒီး အဆင်တပြေယဘၣ်နီၤ, တၢ်နကဘၣ်သူအီၤ တၢ်သးဝံၣ်တယုၢ်ဧါ နကတဲလီၤတၢ်န့ၣ် ဖးယံာ်ညါက့ၤမ့ၢ်ဧါနီၤ. ယအဲၣ်ဒိးတဲပၠးဒီပုၢ်ဝဲၢ်သ့ၣ်တဖၣ်လၢ studio န့ၣ် လိၣ်ဘၣ်ဝဲဒၣ် computer န့ၣ်, computer န့ၣ် အ RAM န့ၣ် အစှၤကတၢၢ်မ့မ့ၢ်ဒီး desktop ယါအံၤန့ၣ် လွံၢ်က့ၤ, မ့မ့ၢ်လၢ laptop လၢသုဟးကၠီၤသ့ၣ်တဖၣ်န့ၣ် အစှၤကတၢၢ်မ့ၢ်အိၣ်နီၢ်ဃိးက့ၤန့ၣ်ဂ့ၤမးနီၤ. မ့မ့ၢ်မ့ၢ်အိၣ်ဒီးလၢ 16 က့ၤ 32 က့ၤဧါဒု ဒ်အံၤဒ်အါဒီးဒ်ဂ့ၤဒိၣ်လီၤမးနီၤ. မ့မ့ၢ် sound card အီၤဒုန့ၣ် ကွၢ်ဖဲနသုကသူဘၣ်သးတခါခါလီၤနီၤ, တၢ်တခါအီၤဒုန့ၣ် ကဲ PreSonus ယါဒီးနီၤ, ကအိၣ်ဝဲဒၣ် M Audio ဧါနီၤ, sound card န့ၣ် ကအိၣ်ဝဲဒၣ် Pro 2 ဧါ, အိၣ်မျိုးမျိုး sound card န့ၣ်မးနီၤ, ယကိးမံၤမးဘၣ်တလၢာ်ဘၣ်, တၢ်သးလၢ ကၢ်သိးပှၤလၢကမၤထီၣ် home studio အသီဂီၢ်ဟီဒုန့ၣ် သုသူဝဲဒၣ် sound card ကၢ်သိးပသူခါအံၤန့ၣ် အဂ့ၤကတၢၢ်လီၤယါဒီးနီၤ, တခါဂ့ၤတခါဂ့ၤမးနီၤ, အိၣ်ဝဲဒၣ်အိၣ်ဒၣ်ခံဆူ, နကဒ့တၢ်တဆူဒီး နကတဲ mic တဆူဧါ အိၣ်တၢ်ဝဲန့ၣ်လီၤမးနီၤ. မ့ၢ်ပမ့ၢ်လၢပှ့ၤလၢဖးဒိၣ်ဟီဒုဒီး အကဘံဘူကၠီၤသၢတစဲးဖိမးနီၤ. မ့မ့ၢ် mic ဟီဒုန့ၣ် နပှ့ၤအီၤလၢ studio recording အ mic မးနီၤ, recording အ mic န့ၣ် နကအဲၣ်ဒိးပှ့ၤ mic လၢ Bluetooth ဧါမနုၤလဲၣ် နကအဲၣ်ဒိးမၤသးဒ်လဲၣ်, နကအဲၣ်ဒိးပှ့ၤ အပှ့ၤဘၣ်အပှ့ၤဒိၣ်ဧါန့ၣ် အိၣ်လၢဒီပုၢ်ဝဲၢ်တံၤသကိးဖိသ့ၣ်အစုပူၤလီၤ. Soundboard ဒ်သိးယလီၢ်ခံတဖျၢၣ်အံၤနၤအံၤသ့ၣ်န့ၣ်နီၤ ဒီပုၢ်ဝဲၢ်ကပှ့ၤလၢ အပှ့ၤဘၣ်အပှ့ၤဒိၣ်ဧါနီၤ, ကွၢ်လၢနသုကပှ့ၤဘၣ်သးလီၤ. ဘၣ်ဆၣ်သနာ်က့ အမ့ၢ်ပတီၢ်မ့ၢ်အိၣ်လၢ home studio, computer studio လၢပကတဲဒ်လဲၣ်လၢဘၣ်ဃးလၢပ mix down တၢ်အပတီၢ်န့ၢ်ထီၣ်န့ၣ်မးနီၤ, အဂ့ၤဒိၣ်ဝဲစဲးယါဒီးနီၤ, နဒ့လီၤတၢ်သ့ၣ် န mix down တၢ်သ့ၣ်, မ့မ့ၢ်လၢနကသူလၢဘျီအဂီၢ် နကတဲလီၤတၢ်သ့ၣ်ဒုး soundboard ဒုးအရ့တဒိၣ်ထဲန့ၣ်ဘၣ်မ့ၢ်နီၤ, နသူ soundboard တမံၤဂ့ၤတမံၤဂ့ၤသ့လီၤ. မ့မ့ၢ်လၢနကဒ့လီၤတၢ် နကဖီၣ်တၢ်ကလုၢ် နကသးဝံၣ်တၢ်ဒုး နမ့ၢ်သူ soundboard လၢအဟ့ၣ်ဒီးတၢ်တီဒုးဂ့ၤဒိၣ်ဝဲတစဲးယါဒီးနီၤ, ဘၣ်ဃးလၢ studio soundboard ယါဒီးနီၤ. Soundboard န့ၣ်အိၣ်မျိုးမျိုး Yamaha တၢ်ယသူခါ Mackie မ့ၢ်နီၤ, ကအိၣ်ဝဲဒၣ် Gentle-X မနုၤလဲၣ် အိၣ်အမျိုးမျိုးမ့ၢ်နီၤ. အဝဲန့ၣ် အပှ့ၤသၢမၢအိၣ် လွံၢ်မၢအိၣ် ယဲၢ်မၢအိၣ် ဃုမၢ နွံမၢအိၣ် ကွၢ်ဖဲဒီပုၢ်ဝဲၢ် budget အိၣ်န့ၣ်ယါဒီးနီၤ, ကွၢ်ဖဲနသုမၤန့ၢ် budget အိၣ်န့ၣ်သ့လီၤနီၤ. အ computer နာ်က့သ့ၣ် ကအိၣ်တကလးဘျဲၣ်ဧါ တကလးဃိးမၢ ခွံမၢဧါ ခံကလး သၢကလး အိၣ်မျိုးမျိုးလီၤနီၤ. ကွၢ်လၢဒီပုၢ်ဝဲၢ်သ့ၣ်ကသူတၢ်တမံၤမံၤဖီခိၣ်န့ၣ် နကွၢ်အီၤဒီးလၢန budget ဖီခိၣ်ဒီးနပှ့ၤသ့လီၤ. မံၤနာ်က့သ့ၣ်န့ၣ် အိၣ်ခံမၢသၢမၢဧါ တမၢဘျဲၣ်ဧါ အိၣ်မျိုးမျိုးလီၤနီၤ. ဒီပုၢ်ဝဲၢ်လၢအသံကွၢ်ယၤသ့ၣ်တဖၣ်နီၤ ယဆိကမိၣ်လၢနသုကနၢ်ပၢၢ်လီၤမ့ၢ်နီၤ. အခါအံၤန့ၣ် ပမ့ၢ်မၤဒီး home studio တဖျၢၣ်ဖိန့ၣ်နီၤ ပကလိၣ်ဘၣ်ဝဲဒၣ် computer တဖျၢၣ်, ခံထံၣ်တထံၣ်န့ၣ် ပကလိၣ်ဘၣ်ဝဲဒၣ် sound card တဖျၢၣ်, သၢထံၣ်တထံၣ်န့ၣ် ပကလိၣ်ဘၣ်ဝဲဒၣ် soundboard နီၤ, soundboard မ့တမ့ၢ်ဘၣ် earphone ပကနၣ်လၢပနၢ်ကု, လွံၢ်ထံၣ်တထံၣ်အီၤဒုန့ၣ် ပကလိၣ်ဘၣ်ဝဲဒၣ် microphone မ့ၢ်ဘျီဒုန့ၣ် နမ့ၢ်ကဆ့ၣ်နီၤဒ့တၢ်ဒု ကလိၣ်ဘၣ်လၢစပွဲခိၣ်တဖျၢၣ်ယံၤနီၤ, သးပ့ၤနီၣ်တဲမ့ၢ်နီၤ, တၢ်တခါအံၤဒုမ့ၢ်တအိၣ်ဘၣ်တပ့ၤယဘၣ်, ဘျီဒုသုကလိၣ်ဘၣ်ခးဆ့ၣ်နီၤတဖျၢၣ်ယံၤမ့ၢ်နီၤ, ခးဆ့ၣ်နီၤန့ၣ် ကွၢ်လၢနကမၤခးဆ့ၣ်နီၤတခါခါသ့လီၤနီၤ, တၢ်တခါန့ၣ်ဒု အိၣ်လၢနသုစုပူၤလီၤနီၤ. OK နီၤ, မ့မ့ၢ်လၢ ယအဲၣ်ဒိးတဲဒံးတခါဒီး မ့မ့ၢ်လၢ ပကသူအီၤဒ်လဲၣ်မ့ၢ်နီၤ, ပပှ့ၤ sound card ဝံၤလံ, ပပှ့ၤ computer ဝံၤလံနီၤ, soundboard ဒီးဝံၤလံ, mic အီၤဒီးဝံၤလံ, ပထီထီၣ်တဘၣ်ဘၣ်မ့ၢ်နီၤ, တၢ်ပှၤလၢကထီထီၣ် home studio အသီသ့ၣ်တဖၣ်န့ၣ်မ့ၢ်နီၤ, သုထီထီၣ်တဘၣ်ဘၣ်မ့ၢ်ဧါ. အခီပညီန့ၣ် သုတၢ်အိၣ်လၢပှဲၤလံ, သုထီထီၣ်တဘၣ်ဘၣ်, သု set up မ့ၢ်တဘၣ်ဘၣ်ဟီဒုန့ၣ် comment လီၤဖဲတၢ်ဖီလာ်န့ၣ်နီၤ, comment လီၤဘျီဒုန့ၣ်နီၤ, တၢ်အိၣ်မူဝဲအံၤမ့ၢ်ကဲဘျုးကဲဖှိၣ်အီၤဒုဒီး comment လီၤ, မ့ၢ်ဘျီဒုန့ၣ် သုမ့ၢ်အဲၣ်ဒိးသ့ၣ်ညါပှၤထီထီၣ်ဝဲကလဲၣ်, ပှၤဘၣ် set up ထီၣ်ကလဲၣ်မ့ၢ်နီၤ, ပကဘၣ်သူ software program နၤဒ်လဲၣ် လၢပကဒ့လီၤတၢ် ပကသီလီၤတၢ်ကလုၢ်အဂီၢ်န့ၣ်မ့ၢ်နီၤ, တၢ်သ့ၣ်တဖၣ်န့ၣ် ပကဘၣ်လဲၤတဆီတဆီယၤဒီးနီၤ, အခါအံၤဒုန့ၣ် လိၣ်မနုၤဒ်လဲၣ်န့ၣ်ဟီဒုန့ၣ် ယဟဲတဲပၠးဆိ, မ့ၢ်ဘျီဒုန့ၣ် ပကဘၣ်ထီထီၣ်ကလဲၣ်, ပကဘၣ် set up အီၤကလဲၣ်, မ့ၢ်ဘျီဒုန့ၣ် ပကဘၣ်သူ software မနုၤဒ်လဲၣ်မ့ၢ်နီၤ, လၢပကဒ့လီၤတၢ်အဂီၢ် ပကသးဝံၣ်လီၤတၢ်အဂီၢ်န့ၣ် လၢ computer ပူၤန့ၣ် ပကဘၣ်ဆွံလီၤမနုၤဒ်လဲၣ်ယၤဒီးနီၤ, တၢ်သ့ၣ်တဖၣ်န့ၣ် comment လီၤ. မ့ၢ်ဘျီဒုန့ၣ် ယကဟဲမၤဒီးတၢ်အိၣ်မူလၢအသီတယုၢ်ဒီး ယကတဲပၠးဘၣ်ဃးဒီး ပက set up ထီၣ် ပကထီထီၣ်ကလဲၣ်န့ၣ်န့ၣ်လီၤနီၤ. ယတဲအါနာ်က့သ့ၣ် ကတိၤတိၤကတၢၢ်တၢ်ယဲၢ်ဒီးနီၤ, ကတိၤကတၢၢ်မ့ၢ်အိၣ်ဒီးဝံသးစူၤနီၤ, နၢ်ပၢၢ်မ့ၢ်တစဲးဘၣ်မ့ၢ်အိၣ်န့ၣ်နီၤ, ယၤနာ်က့သ့ၣ် ယတမၤဘၣ်တၢ်အိၣ်မူဒီး ယတဟဲတဲဘၣ်တၢ်ယကါအံၤ က့ဘၣ်မ့ၢ်နီၤ, ယတဲဒၣ်တဘျ့ယဲၢ်ဘၣ်ယၤဒီးနီၤ. OK ဆိကမိၣ်ဒီပုၢ်ဝဲၢ်တံၤသကိးဖိသ့ၣ်နၢ်ကပၢၢ်လီၤနီၤ. OK နီၤ, တၢ်ယဆိကမိၣ်ဒီးသုနၢ်ပၢၢ်လံနီၤ, တၢ်ဃၣ်ဃၢၤတအိၣ်နီတမံၤလၢၤဘၣ်, ဒီးတၢ်အိၣ်မူဒုးထီထီၣ်တစဲးဖိလံအဃိသတးန့ၣ် စံးဘျုးဘၣ်ဒီပုၢ်ဝဲၢ်တံၤသကိးဖိသ့ၣ်တဖၣ် ကိးဒံကိးဂၤဒဲးနီၤ, အဝဲ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနၢၤဒုၣ်နၢၤဒါ, ဒီးကစၢ်ယွၤကဆိၣ်ဂ့ၤနသုကိးဂၤဒဲး, ပကထံၣ်လိာ်သးလၢကီၢ်သူလ့ၤ, see you in ကီၢ်သူလ့ၤ.